တၢ်အံၤန့ၣ် ပှၤအိၣ်ဝဲတနီၤနီၤလၢ ထီၣ်ဒီးပကၠီဒိၣ်အဂီၤလၢမ့မ့ၢ်အီၤလဲၣ်ခိၣ်သးဃံ, စိဝ့ခိၣ်သးဃံ, ဒီးအိၣ်တဲဝဲလၢ ပှၤတပာ်အံၤ ပှၤတဒုးတၢ်ယၤတၢ်, ဒီးပကယါတဘၣ်မး တမ့ၢ်သုထံၣ်သုတထံၣ်, ဒီးမ့ၢ်သုပူၤ, ပှၤလၢတဲယၤဒ်တမ့ၢ်ပှၤအါဂၤမး ပှၤတဂၤခံဂၤလီၤမး ပှၤထီၣ်တၢ်န့ၣ်ပှၤတဂၤခံဂၤလီၤမး, နာ်က့ဒီး နကွၢ်ဘၣ်မီၢ် ကါစုဒ့တခီလီၤ, ဒီးမ့ၢ်သုတဲလၢမညီတဒုးတၢ်ယၤတၢ်, ဒီးမ့ၢ်သုဟ့ၣ်လီၤဝဲလၢသုစုဒ့ကအံၤ တကုာ်တကျီတဂၤဂၤ ဟ့ၣ်လီၤပကယါတဘၣ်မး, နပှၤတဲတၢ်ဒီးကဟ့ၣ်လီၤဝဲကအိၣ်တနီၤဒီးတဟ့ၣ်လီၤအိၣ်တနီၤ, အဃိသတးဒီးတၢ် ပှၤကညီယါန့ၣ် ဘၣ်ပာ်ဂံၢ်ပာ်ဘါလိာ်သးယၤခီယၤခီကဲ, အဃိသတးဒီး အိၣ်လီၤဒုးတၢ်, မ့ၢ်တဒုးတၢ်ဒီး မ့ၢ်တထံၣ်လၢ Facebook ဘၣ်ဒီး တမ့ၢ်ဒုးတၢ်ဘၣ်, လၢခီပှၤစုဟးဂီၤခီၣ်ဟးဂီၤပှၤသုးဖိ ပှၤလုၢ်ထီၣ်အသး ကိးမုၢ်နံၤခါခါလီၤမး, ပတဲသ့လီၤ နကွၢ်လီၤတၢ်အုၣ်ကီၢ်အိၣ်လီၤတံၢ်လီၤဆဲးလီၤမး, အဃိသတးန့ၣ်ဒီး တနီၤနီၤဒီး တမ့ၢ်လၢပတဲပှၤခဲလၢာ်မး ပှၤတဂၤခံဂၤမး, တၢ်တဲယၤန့ၣ်မ့ၢ်ဒုး အဝဲတဂ့ၤကဘၣ်မး ပအဲၣ်ဒိးတဲပကဲပှၤကညီကဒဲကဒဲဒီး ပယီၤမး ဒွဲၣ်ကဘံၣ်ပဃီမး ပတဲအီၤယၤန့ၣ် ပသးတလီၢ်ဒီးလၢဟီဒုး ပပှၤကလုာ်ဘၣ်မၤဝဲ စုတိၢ်ခီၣ်တိၢ် က့ၢ်ဂီၤတလၢတပှဲၤလၢ မ့ၢ်ထံၣ်နါတနၢ ဘၣ်ဘၣ်အံၤကမ့ၢ်ဘၣ်ဖိမၤတနီၤနီၤအိၣ်က့ၤမး, အဃိသတးဒီးတဲလီၤ တမၤတၢ်ဘၣ် တမၤတၢ်ဘၣ် ယၤဒ်ဒီး ဝံသးစူၤမး, အဃိသတးန့ၣ် တၢ်တမံၤမံၤဒီး ပကဃုန့ၢ်ထံၣ်န့ၢ်တၢ်မ့ၢ်တၢ်တီလၢတၢ်အိၣ်သးနီၢ်နီၢ်ပူၤမး, ပမ့ၢ်တဃုန့ၢ်ဒီး အဝဲပတဲကြီတၢ်ကန့ၣ်ဒီးတဘျီတခီၣ်ဒီး အဘၣ်ကအိၣ်တနီၤ လၢအဂီၢ်မးနီၤ, ပှၤတဲတၢ်ဒီးကမ့ၢ်ကတိၤဝဲကန့ၣ်ဧါ, အဃိသတးဒီး ပမ့ၢ်ကွၢ်ဂ့ၤတၢ်ဝဲဒီးမ့ၢ်တၢ်တခါလၢ ကါန့ၢ်ဘၣ်နီတခီစုလီၤ. အဃိသတးန့ၣ် ပှၤတဂၤလၢမၤတၢ်လီၤတံၢ်လီၤဆဲးလံ ဟ့ၣ်လီၤသးလၢာ်ကပၢၤလၢာ်ကဝါလံ, ပတြၢၤမ့ၢ်တသ့န့ၣ် တဘၣ်တဲဟးဂီၤသးသဟီၣ်တဂ့ၤမးနီၤ, အဝဲန့ၣ်မ့ၢ်ဒၣ်ပတၢ် ဒုးသ့ၣ်ညါလိာ်က့ၤပသးလီၤမး, ပှၤတနီၤနီၤဟီဒီး နမ့ၢ်တဲတၢ်ကဲဟီဒီး ပှၤတဲလီၤမုၢ်လီၤဖးတၢ် ဒီးပတတဲလီၤမုၢ်လီၤဖး ပတဲတၢ်ဒီး အိၣ်ဒီးပကတဲလဲၣ်, အိၣ်ဒီးအသီ, အိၣ်ဒီးအက့ၢ်အဂီၤလီၤတံၢ်လီၤဆဲးလီၤမး, အဝဲဒ်မ့ၢ်ဒၣ်ပတၢ်ဒုးသ့ၣ်ညါက့ၤလီၤ. ခဲပကလဲၤဟးလိာ်ကွဲလၢ ကၠီဒိၣ်ဟဲက့ၤဟံးက့ၤအတၢ်လီၢ် လၢကျိပူၤန့ၣ် ပကဒုးပျးသုန့ၣ်လီၤ. ကွၢ်သကိး အဝဲအံၤ ထံကီၢ်အတၢ်ပီးတၢ်လီဒီး ထံကီၢ်အတၢ်လဲၤဘူးလဲၤစ့, အဝဲတမ့ၢ်ဒ်လၢပှၤကမၤဖးဒိၣ်ဖးမုၢ်လၢၤဘၣ်, ဖဲပှၤလဲၤလၢပျီကၠါတဘျီဂီၢ်လီၤ. နာ်က့န့ၣ် ဟးထီၣ်န့ၣ် တဂၤန့ၣ် 16 ချံတဖျၢၣ် 40 ဘျဲၣ်, တဂၤန့ၣ် ပှၤဟ့ၣ်လီၤ တဂၤ 50, ပအိၣ်လၢကယၤဘျီန့ၣ် 150, 150 ဒီးပအိၣ်လၢအကယၤဘျီန့ၣ် လၢဆံးဒိၣ်လဲၣ်တယၢၤဘၣ်လီၤ. AK ချံဖဲန့ၣ်, အအိၣ်ဒ် server ချံဖဲန့ၣ်, မီထၣ်ဖိချံဖဲန့ၣ်, တၢ်လဲၤဘူးလဲၤစ့အိၣ်, အဃိသတးန့ၣ်ဒီး ပုၢ်ဝဲၢ်တနီၤနီၤဒီး ဆိကမိၣ်ဝဲဒၣ်လၢ တၢ်ဒုးထံဒုးကီၢ်န့ၣ် တမ့ၢ်တၢ်လဲၤဘူးလဲၤစ့အီၤမးနီၤ, တၢ်လၢတၢ်ဒုးထံဒုးကီၢ်န့ၣ် မ့ၢ်တၢ်လဲၤဘူးလဲၤစ့, တၢ်လဲၤဒီးသွံၣ်ဒီးကၠီ တကးဒံးဘၣ်န့ၣ် ထံလီၤတၢ်လုၢ်တၢ်ပှ့ၤဒီးကျိၣ်ဒီးစ့န့ၣ် ဒီဒူၣ်ဒီထၢအိၣ်ဒ်အံၤ မ့ၣ်ပိၢ်ဒ်ဖဲန့ၣ်, မ့ၣ်ပိၢ်တကးဒံးဘၣ် အိၣ်ဒ်ဒီးအဝဲန့ၣ် တၢ်အီၣ်တၢ်အီ ကသံၣ်ကသီ ဒီးအံသၣ်ညၣ်အုၣ်ဒီဒီထၢမး, အဃိသတးန့ၣ် ပှၤတနီၤနီၤ တသ့ၣ်ညါတၢ်ဂ့ၢ်ထံဆဲးလၢ်ဘၣ်အဃိသတးဒီး ထဲမး တၢ်မ့ၢ်တအိၣ်လၢနစိၤဒီးနမၤတၢ်တသ့က့ၤဘၣ်. အဃိသတးဒီး ပပှ့ၤဘၣ်တၢ်ဖိတၢ်လံၤအီၤဒီး တမ့ၢ်လၢ တယါဝ့ၤယံၤဘၣ်, ပဘၣ်ပှ့ၤခိၣ်သိၣ်ခိၣ်လံၤ လၢပှၤနံၣ်အူတဲာ်ပူၤလၢန့ၣ် ပှၤထၢၣ်ပူၤပှၤခိၣ်မိၣ်လၢတၢ်လဲၤဘူးလဲၤစ့ဒီဒူၣ်မး. အဃိသတးန့ၣ် ပဘၣ်ဆိကမိၣ်တၢ်ကိးပာ်ဒဲး, အပအိၣ် 100 ဘျဲၣ်လီၤ, ဟးထီၣ်န့ၣ် ကျိချံတဂၤ 150, အဂၤ 10 န့ၣ် အဂၤ 10 န့ၣ် 1500, အဂၤ 100 န့ၣ် 15000, 15000 ဒီး ပမ့ၢ်ဒွးကီးလၢတဖျၢၣ်န့ၣ် 40 န့ၣ် တၢ်လဲၤဘူးလဲၤစ့ထဲလဲၣ်န့ၣ် ပတယၢၤဘၣ်လီၤ. တကးဒံးဘၣ်န့ၣ် server ချံတဖျၢၣ်တကလး နဟးထီၣ်တဘျီန့ၣ် ပှၤတဖှဲးန့ၣ် server ချံခံဖျၢၣ်, တဖှဲးန့ၣ် server ချံသၢဖျၢၣ်, သၢဖျၢၣ်န့ၣ် တဖျၢၣ် တကလးဘျဲၣ်, သၢကလးဘျဲၣ်, တကးဒံးဘၣ်ဒီးဆူမဲာ်ညါထံၣ်န့ၣ် အဝဲ ဒ်သိးလၢ မီထၣ်ဖိချံ တဖျၢၣ် 20000 ဘျဲၣ်, ဒီးတဖှဲးန့ၣ် တဖျၢၣ် 10, တဖျၢၣ် 10, 15 ဖျၢၣ်, အဃိသတးတၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ် မ့ၢ်တၢ်လၢထံကီၢ်တၢ်ပီးတၢ်လီ, မ့ၢ်ပှၤမုၣ်ကမဲဖိဃဲအတၢ်ပီးတၢ်လီခဲလၢာ်လီၤ. အဃိသတးန့ၣ် တၢ်လၢတၢ်ဒုးတၢ်ယၤန့ၣ် ပတဲညီဒီးပမၤကီလီၤ. တမ့ၢ်လၢပဒုးတၢ်လၢကလံၤကျါယၤန့ၣ်ဒုး တညီဘၣ်မးနီၤ. တၢ်လၢပအဲၣ်ဒိးတဲအီၤန့ၣ် ပဘၣ်မၤသကိး တဂၤလၢလီၢ်ကျဲသနၢၣ်ဒၣ်ဝဲ, အဝဲတၢ်လၢာ်ဘူၣ်လၢာ်စ့အိၣ်ဒီဒီထၢမး. နကွၢ်န့ၣ် ကဟးထီၣ်န့ၣ် ဂုၢ်သးန့ၣ်တဂၤန့ၣ် တတိၤ, ဘျီန့ၣ် ကျိချံတဂၤန့ၣ် 150, အခီပညီန့ၣ် ပှၤသူလၢကဲပြဲလီၤမး, တၢ်တအိၣ်တယၢၤလီၤဒီး ပှၤသူလၢတၢ်တအိၣ်တယၢၤလီၤ. တမ့ၢ်လၢတီလၢကါဘၣ်, ဝံၤအီၤလၢတဂၤကစၢ်ချၢဃံ, တကးဒံးဘၣ်န့ၣ် လၢာ်ဒ်ဒီး စဲးကတိၤတၢ်, စဲးကတိၤတၢ်လီအ့ၣ်, လီအ့ၣ်ဝံၤဘျီန့ၣ် လၢာ်ဒီးဃံးလၢာ်ဒီးဒီ, ဒီဒူၣ်ဒီထၢမး. အဃိသတးန့ၣ် ပကကွၢ်ထံဒၣ်ဝဲအံၤ, ဒီးပကဆိကမိၣ်အီၤမ့ၢ်ထံမး, သုတမ့ၢ်လၢပတဲဆါတဲဆူၣ်လိာ်ပသးလၢ ပှၤတပာ်န့ၣ်တမၤတၢ်ဘၣ်, ပှၤတပာ်န့ၣ်အီၣ်ကျိၣ်အီၣ်စ့လီၤ, ဒီးအီၣ်ဒုးကအိၣ်ဝဲလၢတဂၤခံဂၤလီၤ, တဲလၢ KNU ဒီကရၢဒုးတကဲထီၣ်မးနီၤ. အဃိသတးန့ၣ် ပပှၤဖိ သုးမုၢ်သံၣ်ဘိလၢအိၣ်လၢတၢ်မဲာ်ညါသ့ၣ်တဖၣ်နကွၢ် တနီၤနီၤခိၣ်ဝါနါပျၢ်လံ, တၢ်အဲၣ်ပှၤကလုာ်သးသဟီၣ်တလီၤစၢ်ဘၣ်, မ့ၢ်ပှၤကျါအံၤ ပှၤသးပှၢ်ကျါအံၤ ပတြၢၤယပာ်လုၢ်ပာ်ပှ့ၤအီၤ, အအံၤတၢ်လီၤဖးတဘျုးဘျီညါန့ၣ် တီဒီးအထံကီၢ် တီဒီးပှၤကလုာ် တီဒီးပှၤမုၣ်ကမဲဖိဃဲ, တီဒီး ပကတဲလၢနီၣ်တယၢ်ဖီလာ်မး ပှၤကဲထီၣ်လၢမၤနၢၤပျီကၠိန့ၣ် မၤဒံး, လၢခဲန့ၣ်မၤဒံး, တၢ် DKBA ကဲထီၣ်မူသကိးတနီၤက့ၤလီၤ, ဒီးခံမံၤတမံၤန့ၣ် အိၣ်ဘၣ်လၢပှၤ DKBA အကျါလီၤ. နာ်က့န့ၣ် တၢ်ကဲထီၣ်အသးဒ်လဲၣ်လၢ်န့ၣ် တီဒီးထံကီၢ်ပှၤကလုာ်, တီဒီးပှၤမုၣ်ကမဲဖိဃဲ, တီဒီးအဝဲပကတဲလၢခိၣ်အနၢ်, တီဒီးထံဖိကီၢ်ဖိ, အဃိသတးန့ၣ် ကြၢးပာ်လၤပာ်ကပီၤ အသးပှၢ်တဘၢဘၢညါနာ်က့န့ၣ် မၤတၢ်ဒ်လီၤ. တၢ်လီၤဖးထဲလဲၣ်န့ၣ် အဝဲ ပကတဲမၤဝဲ လၢဂ့ၤကတၢၢ်လီၤမး. အဃိသတးန့ၣ် တၢ်လၢာ်ဘူၣ်လၢာ်စ့ ပှၤလၢတီဒီးထံကီၢ်န့ၣ် အိၣ်ဒီဒူၣ်မး. တၢ်ပၢၢ်ဆၢတလီၤပှီၢ်န့ၣ် ခီဖျိလၢပှၤတီဒီးထံကီၢ်အိၣ်ဒံး, ခီဖျိလၢပှၤမၤတၢ်တုၤလီၤထီၣ်ဘးအိၣ်ဒံး, ခီဖျိလၢပှၤအဲၣ်ပှၤကလုာ်သ့ၣ်တဖၣ်လၢလၢပှဲၤပှဲၤအိၣ်ဒံး ပမ့မ့ၢ်ပှၤယိကဒါဘီဒုးကအိၣ်ဒၣ်ကယဲၢ် ခီဖျိလၢပှၤတဒူၣ်န့ၣ် တပာ်လၢပှၤယိကဒါဘီ ကရၢထီၣ်ဆံးထီၣ်ဒ့အဖီခိၣ်ဘၣ်အဃိသတးန့ၣ်န့ၣ် ပထံပကီၢ်ပတၢ်ပၢၢ်ဆၢအိၣ်ဒံး, ဒီးပတဲသ့ပတဲမုာ်, ပထံၣ်ဘၣ်ဒီး ဟးဒီးခီၣ်ဖံးဒီး ပျံၤထီၣ်တ့ၢ်တၢ်ထီၣ်တ့ၢ် တကးဒံးဘၣ်ဒီး ခိၣ်ဝါနါပျၢ်, တကးဒံးဘၣ်ဒီး ကၠီပူၤအံၤမးန့ၣ် ဘၣ် ဘၣ်ဆါလၢတဲာ်ခီလီၤမး. အဃိသတးန့ၣ် တၢ်တခါအံၤဒီးမ့ၢ်တၢ်တခါလၢပကြၢးဆိကမိၣ် ဒီးပကြၢးပာ်လုၢ်ပာ်ပှ့ၤလိာ်ပသး, ပှၤလၢအမၤနီၢ်ကီၢ်တၢ်သ့ၣ်တဖၣ်န့ၣ် မ့ၢ်မတၤလဲၣ်, ပှၤလၢအဒုးအီၣ်ထံဒုးအီၣ်ကီၢ်သ့ၣ်န့ၣ် မ့ၢ်မတၤလဲၣ်, ပှၤလၢအတိၢ်ဆါခီၣ်ဆါသးလၢပှၤကလုာ်အဂီၢ်သ့ၣ်တဖၣ်န့ၣ် မ့ၢ်မတၤလဲၣ်. တၢ်ဝဲဒီးမ့ၢ်တၢ်တခါလၢပကြၢးသ့ၣ်ညါ ပကြၢးကွၢ်ထံ ဟးဒီးတနီၤနီၤစုမးတပာ်ဘၣ်, ဘၣ်မံလၢသ့ၣ်ခိၣ်လာ်ဝၣ်ခိၣ်လာ် အဃိသတးန့ၣ် တၢ်ကီတၢ်ခဲဒုးအိၣ် ဘၣ်ဆၣ်န့ၣ်ပှၤသ့ၣ်တဖၣ်န့ၣ် သးမံ သးမံသးမုာ်လၢအဲၣ်ပှၤကလုာ်အဃိလီၤ. သုတမ့ၢ်ပပာ်ကမၣ်လိာ်ပသးတဂ့ၤ, တဂၤလၢလီၢ်ကျဲသနၢၣ်ဒၣ်ဝဲ လီၢ်ကၠံမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ ပမ့ၢ်တၢ်ဂံၢ်တၢ်ဘါကိးဂၤဒဲးလီၤ. အဃိသတးန့ၣ် ပှၤတီဒၣ်ထံကီၢ်အိၣ်ဒီး အဃိသတးန့ၣ် တၢ်ပၢၢ်ဆၢတလီၤပှီၢ်ဘၣ်. မ့မ့ၢ်လၢပလီၤဖးစုနံၤစုဘး ဒုးတကဲထီၣ်ဘၣ်. ပှၤသ့ၣ်တဖၣ်အံၤ ကိးဂၤဒဲးမ့ၢ်ပှၤလၢအဲၣ်ထံကီၢ်ပှၤကလုာ် အိၣ်လၢကရၢခံဖုသၢဖုအကျါနာ်က့န့ၣ် တီဒၣ်ခိၣ်နၢ်, တီဒၣ်တၢ်ကရၢကရိ, တီဒၣ်ထံဖိကီၢ်ဖိ, တီဒၣ်အခိၣ်အနၢ်, အဃိသတးန့ၣ် ပပာ်လုၢ်ပာ်ပှ့ၤအီၤဒိၣ်န့ၣ်မးလီၤ.